လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤန့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online တခါ, အဝဲကွဲးလီၤတၢ်ကစီၣ်တခါအံၤဖဲမဟါတနံၤ 22 10 2021 နီၤ, တၢ်ဆၢကတီၢ်ဂီၤခီ အနၣ်ရံၣ် 10:26 ပနံးန့ၣ်လီၤ. အတၢ်ကစီၣ်တခါအံၤ အခိၣ်တီလၢယိၤကျိာ်တဲဝဲဒၣ် หนุ่มซื้อบริการทางเพศ 2 นาทีเสร็จ ฝ่ายหญิงให้จ่ายเพิ่ม สุดท้ายให้ 600 ก็บุญแล้ว တဲဝဲဒၣ်တၢ်ပိာ်ခွါတဂၤနီၤ လဲၤပှ့ၤဝဲဒၣ်တၢ်ပိာ်မုၣ်တဂၤနီၤ လဲၤပှ့ၤမၤဝဲဒၣ် အတၢ်န့ၣ် အဝဲဒၣ်ချ့တစဲးဖိနၤနီၤ, တၢ်ခံပနံးဒီးတၢ်ပဝံန့ၢ်အီၤသုဘၣ်. အဃိသတးန့ၣ်ဒီး တဲဝဲဒၣ် အဝဲဃ့မၤဝဲဒၣ်တပျၢ်ဒီး တၢ်ပိာ်မုၣ်တဂၤတဲဝဲ နမ့ၢ်ဃ့မၤတပျၢ်ဒီး နဘၣ်ဟ့ၣ်အါထီၣ်. အဃိသတးန့ၣ် တၢ်ပိာ်ခွါတဂၤကနၣ်ဝဲတၢ်တလိၤညါဘၣ်, အဝဲဒၣ် ဟ့ၣ်ဝဲဒၣ်တၢ်ပိာ်မုၣ်အစ့ဃုပီၢ်ဝံၤဘျီန့ၣ် ထွဲဝဲဒၣ်သုဘၣ်, တဲဝဲသးဟ့ၣ်နၤဃုပီၢ်န့ၣ် နဘူၣ်ဒီးနကစၢ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး မဟါန့ၣ် ကဲထီၣ်ဝဲဒၣ်တၢ်ဂ့ၢ်လၢဖးဒိၣ်ဖးထီတခါညါလၢယိၤကီၢ်ပူၤ ကဲဝဲဒၣ် video clip တခါ လၢပိာ်မုၣ်ဒီးပိာ်ခွါခံဂၤအ့ၣ်လီၤအသး ကတိၤလီၤအသး ယကွၢ်အီခိၣ်ကွၢ်အီခါ ယတယာ်တဘၣ်ဘၣ်တိခိၣ် ကတၢၢ်ကတၢၢ်ဘျီန့ၣ် တၢ်ဝဲအံၤန့ၣ် က့ၣ်ကါထံးအတၢ်ဂ့ၢ်တၢ်ကျိၤလီၤ. တမ့ၢ်တၢ်ဘီၣ်တလီၢ်ဘၣ်နီၤ, အပတီၢ်တုၤဒၣ်လဲာ်လၢဘၣ်အ့ၣ်လိာ်သးလၢဖးဒိၣ်ဖးထီဒိဃာ်ဒီးတၢ်ဂီၤမူနီၤ, ကဲဝဲဒၣ်တိခိၣ်န့ၣ် ပှၤခံဂၤနီၤ လီၢ်မံခိၣ်အတၢ်ဂ့ၢ်ကတၢၢ်ကတၢၢ်န့ၣ် ပှၤပသ့ၣ်ညါက့ၤဝဲဒၣ်လၢယိၤကီၢ်ဒီတဘ့ၣ်ညါနီၤ, ခီဖျိလၢ video တခါအံၤန့ၣ် ဘၣ်တၢ်ရၤလီၤအီၤလၢ media အပူၤန့ၣ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤတခါအံၤမၤသးဒ်လဲၣ်နီၤ, ဘၣ်မတၤဒ်လဲၣ် လၢကဘၣ်ကဲထီၣ်တၢ်ကစီၣ်န့ၣ် ယကလဲၤတဲပၠးသုတမူတကိးသ့ၣ်တဖၣ် ပကလဲၤကွၢ်သကိးနီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, ကဘၣ်သးကညီၤအီၤ မ့တမ့ၢ်ဘၣ်ဃီ မ့ၢ်ကဘၣ်နံၤဘၣ်အီၤလဲၣ် တဲဝဲနီၤ, ခီဖျိလၢတၢ်ပိာ်ခွါတဂၤန့ၣ် ဆၢထၢၣ်အ့ၣ်လိာ်သးဒီးတၢ်ပိာ်မုၣ်တဂၤနီၤ, တၢ်ပိာ်မုၣ်တဂၤအံၤန့ၣ် မ့ၢ်ပှၤဃုစ့လၢအမံနီၤတကပၤနီၤ, အဃိသတးန့ၣ်ဒီး တဲဝဲဒၣ်အ့ၣ်လိာ်သးဝံၤဘျီ တၢ်ပိာ်ခွါတဂၤန့ၣ် ဟ့ၣ်လီၤဝဲဒၣ်တၢ်ပိာ်မုၣ်တဂၤန့ၣ် အစ့ဃုပီၢ်လီၤ. နီၤ, တိခိၣ်န့ၣ် တဲဝဲဒၣ်ခံခီခံကပၤန့ၣ် နီၤ အၢၣ်လီၤအသးခံဂၤလၢာ်လီၤ ကတိၤသကိးတၢ်ဘၣ်နူဘၣ်နၢ်နီၤ လၢကဟ့ၣ်ဝဲဒၣ်တမၢခံပီၢ်, တမၢခံပီၢ်န့ၣ် အိၣ်ဒီးတၢ်ဆၢကတီၢ် တဘၣ်အါန့ၢ်ဒံး အမံးနံး 40 ဘၣ် တဲဝဲဒၣ်. အခီပညီလၢအမံးနံး 40 အတီၢ်ပူၤန့ၣ် ကဘၣ်ဟ့ၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အလုၢ်အပှ့ၤန့ၣ် တမၢခံပီၢ်န့ၣ်လီၤ. ဘၣ်ဆၣ်သနာ်က့ ဘၣ်မနုၤဃိသတးလဲၣ် ဘၣ်ဟ့ၣ်လီၤဝဲဒၣ်ထဲဃုပီၢ်န့ၣ် ဖးဖီလီၤ. နီၤ, တၢ်ပိာ်ခွါတဂၤန့ၣ် တဲဝဲဒၣ်ဒီးတၢ် သးဆဲးဂီၤကီးတထံၣ်ဒီးခံထံၣ်ဒီး တၢ်ပပိာ်ဖးသးဒီလိာ်သုဘၣ် တဲဝဲဒၣ်. အဃိသတးဒီးန့ၣ်ဒီး အဝဲဃ့ယၤဝဲဒၣ်တပျၢ်ကဒီး တၢ်ပိာ်မုၣ်တဂၤတဲဝဲ နမ့ၢ်ကယၤတပျၢ်ဒီး နဘၣ်ဟ့ၣ်အါထီၣ်ယဲၢ်ပီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် တၢ်ပိာ်ခွါတဂၤန့ၣ် ဟ့ၣ်ဝဲဒၣ်တၢ်ပိာ်မုၣ်တဂၤစ့ဃုပီၢ်လီၤဝံၤဘျီန့ၣ် ဒ်ဝဲဒၣ်သုဘၣ်န့ၣ်လီၤ. အဃိသတးဒီး တၢ်ပိာ်မုၣ်တဂၤတဲဆွဲခံ တဲဝဲဒၣ် နမ့ၢ်မၤသးဒ်အံၤန့ၣ် တၢ်ဂီၤမူလၢသးဒိဃာ်န့ၣ် သးကရၤလီၤလၢ social media အပူၤန့ၣ်လီၤ. ရၤလီၤကွံာ် ရၤလီၤကွံာ် တၢ်ပိာ်ခွါတဂၤန့ၣ် ဖဲအဝဲက့ၤလီၤဃီလၢ apartment အဖီလာ်ခါန့ၣ် ကွၢ်စိာ်ထီၣ်ဝဲဒၣ် ရၤလီၤကွံာ် တဲဝဲဒၣ် နမ့ၢ်ဘၣ်သးရၤလီၤန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်တၢ်ဂ့ၢ်ဖးဒိၣ်ဖးထီတဲဝဲဒၣ်နီၤ, page အိၣ်တခါအမံၤဟူမး ကိးဝဲဒၣ် อยากดังเดี๋ยวจัดให้ တၢ်တခါန့ၣ်ဒီး ဟံးန့ၢ်ဝဲဒၣ်တၢ်ပိာ်မုၣ်ဒီးပိာ်ခွါခံဂၤအ့ၣ်လိာ်သးအ video န့ၣ် က့ၤ post လီၤကဒီးဝဲဒၣ်လၢအဝဲဒၣ် အနီၢ်ကစၢ်အ page ပူၤတဘျီကဒီးနီၤ, လၢ video ပူၤန့ၣ် တဲဝဲဒၣ်ပထံၣ်ဘၣ်ဝဲတၢ်ပိာ်ခွါတဂၤနီၤ, တၢ်ပိာ်ခွါတဂၤန့ၣ် ဆၢထၢၣ်အ့ၣ်လိာ်ဝဲဒၣ်သးဒီးတၢ်ပိာ်မုၣ်လၢအဆါလီၤအီၣ်သးတဂၤန့ၣ်နီၤ, ယိၤတဲဝဲဒၣ် โต้เถียงกับสาวขายบริการ နီၤ, หลังจากที่จ่ายเงินไม่เป็นไปตามที่ตกลงกันไว้ ฝ่ายชายจ่ายแค่ 600 အ့ၣ်လိာ်သးန့ၣ် ခီဖျိလၢ နီၤ ကံၣ်ကါထံးအလုၢ်အပှ့ၤလီၤ. နီၤ ဘၣ်မတၤဒ်လဲၣ်န့ၣ် တဲဝဲဒၣ်ဟ့ၣ်ဝဲဒၣ်စ့န့ၣ် အတလိၤလိာ်သးဒ်သိးဒီးအၢၣ်လိာ်သးဘၣ်. အၢၣ်လိာ်သးန့ၣ် တမၢခံပီၢ် ဘၣ်ဆၣ်တၢ်ပိာ်ခွါတဂၤန့ၣ် ဟ့ၣ်ဝဲဒၣ်ထဲဃုပီၢ်လီၤ. နီၤ တၢ်ပိာ်ခွါတဂၤန့ၣ် စံးဝဲဒၣ်ဒ်အံၤ, နီၤ မ့ၢ်တဲဝဲဒၣ် နီၤ တိခိၣ်န့ၣ် ပအၢၣ်လီၤပသးလၢ ပကဟ့ၣ်အလုၢ်အပှ့ၤန့ၣ် တမၢခံပီၢ် နီၤ အဃိသတးဒီးန့ၣ် ခဲခါန့ၣ် တဲဝဲဒၣ်သးတၢ်န့ၣ် အဝံၤ နီၤ အဝံၤချ့တလၢ ခီဖျိလၢဝံၤချ့တလၢအဃိသတးန့ၣ် တဲဝဲဒၣ် သးဃ့အါထီၣ်တဝီကဒီး လၢတၢ်ဆၢကတီၢ်လၢပတဲလိာ်သးန့ၣ် အမံးနံး 40 တမၢခံပီန့ၣ် အမံးနံး 40 အပူၤ, အဃိသတးန့ၣ် တဘၣ်အါန့ၢ်အမံးနံး 40 ဘၣ်. ခီဖျိလၢသးဝဲန့ၣ် တမၢခံပီန့ၣ် လၢအမံးနံး 40 န့ၣ် မ့ၢ်တဲဝဲဒၣ်တၢ်တခါန့ၣ် လီၤတံၢ်လံပတဲလိာ်သးဒ်န့ၣ်လီၤ. အဃိသတးသးတၢ်န့ၣ်ခံပနံးလီၤ တဲဝဲဒၣ်သးတၢ်ဝံၤန့ၢ်သးလံ. အဃိသတးန့ၣ် သးတၢ်ဆၢကတီၢ်န့ၣ် အိၣ်တဲဒံး 38 ပနံးညါ လၢသးကဘၣ်ထံၣ်တံၢ်နၤန့ၣ် သးဃ့ထံၣ်တံၢ်ဒီးနၤထံၣ်ဒီးနတအဲၣ်ဘၣ်. နမၢသးဟ့ၣ်အါထီၣ်နၤယဲၢ်ပီကဒီး အဃိသတးန့ၣ် သးဟ့ၣ်နၤဃုပီလီၤ မ့မ့ၢ်ယၤန့ၣ်န့ၣ် ဒ်သိးဒီးပတဲလိာ်သးလံလၢ Line အပူၤန့ၣ် Line application အပူၤန့ၣ် အဃိသတးဒီးတၢ်ဒ်န့ၣ် တၢ်ပိာ်ခွါဒီးတဲဝဲသးထံၣ်ဘၣ်အဘျီအါလံ. ကတၢၢ်ကတၢၢ်န့ၣ် နဃ့မၤကၤထံၣ်ဒီးန့ၣ် အဃ့အါထီၣ်နၤက့ တဲဝဲဒၣ်အအံၤတိကဒီးတဂၤဒီးလံ တဲဝဲဒၣ်အတလိၤလိာ်သးဒီးပတဲသကိးတၢ်ဘၣ်. မ့မ့ၢ်လၢပိာ်မုၣ်တဂၤ လၢအဂၤတဂၤဟဲပၢၢ်ထီၣ်ကဒီး ဘၣ်တၢ်တယာ်ဝဲတဲဝဲတၢ်ပိာ်မုၣ်တဂၤန့ၣ် ကမ့ၢ်ဝဲဒၣ်ပှၤသုး ပှၤရဲၣ်ကျဲၤတၢ် အခီပညီန့ၣ်ဒီး ဒုးထံၣ်လီၤဝဲဒၣ်သးဒီးတၢ်ပိာ်မုၣ်ဒီးတၢ်ပိာ်ခွါခံဂၤန့ၣ် အဝဲဒၣ်ကဲပှၤသုးကျဲၤပှၤရဲၣ်ကျဲၤတၢ် အဝဲတၢ်ပိာ်မုၣ်တဂၤန့ၣ် တဲဝဲဒၣ်လၢကၠီဧၢ တဲဝဲဒၣ်နတၢ်အံၤမ့မ့ၢ်ဒ်န့ၣ်န့ၣ် နကဘၣ်ဟ့ၣ်အါထီၣ်ဝဲ လၢတၢ်ပိာ်ခွါတၢ်တဲဆၢဝဲဒၣ်တမ့ၢ်ဘၣ်. တချုးလၢသးဟဲဘၣ်န့ၣ် ပတဲသကိးတၢ်ဝံၤလံ ပတဲသကိးတၢ်ဝံၤလံ. န့ၣ်မ့ၢ်လီၤန့ၣ်လၢ မ့မ့ၢ်လၢတၢ်ပိာ်မုၣ်လၢအဆါလီၤအသးဂၤန့ၣ် တဲဝဲဒၣ်လၢ တဲဝဲနမ့ၢ်ကမၤအါထီၣ်ကန့ၣ်ဒီး နဘၣ်ဟ့ၣ်အါထီၣ်က့လီၤ အလုၢ်အလၢ်န့ၣ် ကဘၣ်မ့ၢ်ကန့ၣ်တဲဝဲ. မ့ၢ်ဘျီန့ၣ် တၢ်ပိာ်မုၣ်လၢအကဲပှၤသုးကျဲၤတၢ်တဂၤန့ၣ် တဲဝဲဒၣ်အနီၢ်ကီၢ်န့ၣ်မ့ၢ် တဲဝဲဒၣ် နမ့ၢ်ကမၤတဘျီဒီးန့ၣ် နဘၣ်ဟ့ၣ်အါထီၣ်အက့ တဲဝဲဒၣ်ဒ်န့ၣ်. တၢ်ပိာ်ခွါတဂၤဒီးဂဲၤပျုၢ်နးန့ၢ်က့ၤအလီၢ် တဲဝဲဒၣ်ဒီးတမ့ၢ်ဘၣ် ဒီးပတဲလိာ်သးလၢ application Line ပူၤဝံၤလံမ့ၢ်ဧါ. သးတဲနၤဝံၤလံ လၢအမံးနံး 40 အတီၢ်ပူၤန့ၣ် မ့မ့ၢ်လၢသးဝဲသးတဲနၤန့ၣ် ပှဲၤဘျီလဲၤဂ့ၤဂ့ၤန့ၣ် ကဘၣ်အိၣ်လၢအမံးနံး 40 အတီၢ်ပူၤ အအံၤခံပနံးလီၤဒီးတဲဝဲ အိၣ်တ့ၢ်ဒံး 38 ပနံးညါ နကဟံးအါထီၣ်သးက့ နကဟံးအါထီၣ်သးက့သ့ဒ်လဲၣ်ခီလဲၣ်. သးတမၤကမၣ်တၢ်အၢၣ်လီၤဘၣ် ပအၢၣ်လီၤသးန့ၣ် အမံးနံး 40 တဲဝဲ. အ့ၣ်လီၤဝဲဒၣ်သးထံၣ်န့ၣ် အကိးဘီဂံၢ်ထူၣ်ထီၣ်ဃီဒီးပှၤတဂၤ အဃိသတးဒီးန့ၣ် ပှၤတနီၤတဲလိာ်ကွဲတၢ်ပိာ်ခွါတဂၤန့ၣ် လၢယိၤကျိာ်တဲဝဲဒၣ် เทพแห่งความเร็ว တဲဝဲဒၣ် တၢ်လၢ เทพแห่งความเร็ว အခီပညီ အဝဲဒၣ် ပှၤဝံၤချ့အစီၤပၤ ယၤန့ၣ်မ့ၢ်နီၤ ပှၤဝံၤချ့အစီၤပၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢ အတၢ်န့ၣ် အဝံၤချ့တလၢလၢကဲၣ်ဆိး ကကန့ၣ်မ့ၢ်နီၤ. ဝံၤဘျီန့ၣ် လၢတၢ်ပိာ်မုၣ်တဂၤဃီန့ၣ်ဒီး တဲဝဲဒၣ်ဒီး ခံပနံးသၢပနံးန့ၣ်မ့ၢ် ဘၣ်ဆၣ်သနာ်က့န့ၣ် တဲဝဲဒၣ် နမ့ၢ်ကမၤဒံးဆူမဲာ်ညါတထံၣ်သၢပျၢၤန့ၣ် ယဲၢ်ပီၢ်န့ၣ် နကဘၣ်ဟ့ၣ်သါလီၤ. အဃိသတးဒီးန့ၣ် နကဟ့ၣ်သါထဲဃုပီၢ် ဝံၤဘျီန့ၣ် နတဲလၢ ဝံၤလံန့ၣ်တသ့ဘၣ် နဘၣ်ဟ့ၣ်သါတမၢခံပီၢ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢသးဒိးလီၤန့ၢ်နၤဝံၤလံ ကကန့ၣ်မ့ၢ်နီၤ. အဃိသတးတၢ်ပိာ်ခွါတဂၤတဲဝဲဒၣ် မ့မ့ၢ်ဒ်န့ၣ် နမ့ၢ်ဘၣ်သးန့ၢ်ကဒါက့ၤနက့န့ၣ် လဲၤတၢၣ်လၢပၢၤကီၢ်န့ၣ် လဲၤတၢၣ်လၢပၢၤကီၢ်န့ၣ် ဝံၤလီၤဝဲဆီၣ်ဖျိးဝဲဒၣ်တၢ်ပိာ်မုၣ်ဂၤန့ၣ် အဝဲက့ၤလီၤကွံာ်ဝဲဒၣ် လၢဃီန့ၣ် က့ၤလီၤကွံာ်ဝဲဒၣ်လၢဃီန့ၣ်လီၤ. အဃိသတးဒီးခံခီခံကပၤလၢအအ့ၣ်လိာ်သးခံခူၣ်ဘၣ်လီၤကလးပာ် အဃိသတးဒီးပှၤတယာ်ဝဲဒၣ်တဘၣ်ဘၣ်. နကနၣ်လၢတၢ်ပိာ်ခွါတဂၤတဲဝဲဒၣ်ဒီးတၢ်ဘၣ်က့ၤ ပှၤလၢအပဲာ်ထံနီၤဖးတၢ်ပှၤလၢအကွၢ်ဘၣ် video တခါအံၤန့ၣ် အခီပညီန့ၣ် အဲၣ်ဒိးတဲဝဲဒၣ်ဒီးတၢ်နပှၤဖးန့ၣ် တၢ်တၢ်ချ့တလၢလၢကဲၣ်ဆိးတဲဝဲဒၣ် နဘျၢလီၤဒီးတၢ်တၢ်ဖိတပဝံၤဒီးသုးထီၣ်သုးလီၤဝဲဒၣ် အကျိ ခံထံၣ်သၢထံၣ်ဒီးတၢ်ပပိာ်ဖျဲးသုဘၣ်ဒီး အဃိသတးဒီးန့ၣ် လၢပှၤလၢအအဲၣ်ဘၣ်ပိာ်ခွါတဂၤန့ၣ် တဲဝဲဒၣ်ဒီးတၢ်ပှၤခံပနံးလဲၣ်နီၤ နဒုးထံၣ်ကွၢ်ဒီးနီၤ သၢထံၣ်လွံၢ်ထံၣ်ဒီးတၢ်ကဘၣ်ဝဲအသးန့ၣ် ဒီးနန့ၢ်ဘၣ်က့တမၢခံပီၢ်န့ၣ် ဒ်လဲၣ်ဒ်လဲၣ်န့ၣ် တဲဝဲဒၣ်တၢ်န့ၣ် အတတုၤအမံးနံး 40 ဘၣ်ယၢၤ နပှၤဖးန့ၣ် တဲဝဲဒၣ် ခံဝီန့ၣ် ဆူၣ်ကတၢၢ်အမံးနံး 10 လီၤ တဲဝဲ. ပှၤတနီၤတဲဝဲဒၣ်ကန့ၣ် မ့ၢ်လၢပိာ်မုၣ်အဟီဒုးတန့ၢ်ဘၣ် တဲဝဲဒၣ် နမ့ၢ်ကမၤအါထီၣ်တထံၣ်ဒီး နဘၣ်ဟ့ၣ်သးယဲၢ်ပီၢ် အခီပညီကဲတမၢနွံပီၢ် တၢ်ပိာ်ခွါတဂၤဒုးမၤတကဲဘၣ်. နမ့ၢ်အ့ၣ်အါဆံးအါတဘၢညါ မၤက့ၤဃုပီၢ်န့ၣ်ဘၣ်လီၤ တဲဝဲ ဟ့ၣ်နၤဖးဖီဘၣ်လီၤ. က့ၤလီၤကွံာ်သုဘၣ်န့ၣ် တၢ်ပိာ်မုၣ်တဂၤတဲဒၣ် မၤဘၣ်လံဘၣ်လံ မ့ၢ်ကန့ၣ်န့ၣ် သးကပျၢ်လီၤဝဲဒၣ်နဂ့ၢ်နကျိၤသ့ၣ်တဖၣ်န့ၣ် လၢ line အပူၤ ပျၢ်လီၤကွံာ် ပျၢ်လီၤကွံာ် တဲဝဲဒၣ်သးတပျံၤဘၣ်. ခီဖျိလၢတၢ်ဂ့ၢ်တၢ်ကျိၤတခါအံၤ ပၢၤကီၢ်န့ၣ် အဝဲဒၣ်တုၤလၢရူတုၤလၢတ့က့ၤ ပၢၤကီၢ်ကွၢ်လီၤဝဲတဲဝဲဒၣ် လၢတၢ်ပိာ်ခွါတဂၤန့ၣ်ဒုး အဝဲဒၣ်နီၢ်ကီၢ်န့ၣ် တၢ်ပိာ်မုၣ်တဂၤန့ၣ် လၢရူလၢတ့သ့ တဲဝဲဒၣ်ဘၣ်မနုၤအဃိသတးလဲၣ် ဒိးန့ၢ်တၢ်ပိာ်ခွါတဂၤအဂီၢ်န့ၣ် တဃ့အခွဲးဘၣ်, တဃ့အခွဲးဘၣ်တကးဒံးဘၣ်န့ၣ် ရၤလီၤပၠးဝဲဒၣ်တၢ်ပိာ်ခွါတဂၤအဂ့ၢ်အကျိၤလၢ social media အပူၤဒံး အဃိသတးန့ၣ် အဝဲန့ၣ် ယိၤတဲဝဲဒၣ် ผิด พ.ร.บ. คอม computer အတၢ်ကမၣ် တၢ်ပိာ်ခွါတဂၤန့ၣ် မ့ၢ်တၢၣ်တၢ်ပိာ်မုၣ်တဂၤန့ၣ်သ့ တဲဝဲဒၣ်ဒ်န့ၣ်, ပၢၤကီၢ်န့ၣ် ကတိၤမၠီထီၣ်ဝဲဒၣ်တၢ်ပိာ်ခွါတဂၤန့ၣ် အခံကန့ၣ်, မ့ၢ်ဝံၤဘျီန့ၣ်ဒီး အဝဲဒၣ် လၢ ပိာ်မုၣ်တကပၤဃီန့ၣ် ပၢၤကီၢ်တယာ်ဝဲဒၣ်ပှၤဝဲန့ၣ် အနံၣ်ကတလၢအနံၣ် 20 လံ. အဃိသတးဒီးန့ၣ် တဲဝဲဒၣ်မ့ၢ်တမုာ်သူၣ်မ့ၢ်တမုာ်သးလိာ်သးဘၣ် ခံခီယၢ်ပၤလၢာ်န့ၣ် ဟဲထံၣ်လိာ်သးလၢပၢၤကီၢ်ရူၢ် ရှဲသကိးတၢ်ဂ့ၢ်တခါအံၤတက့ၢ်. ယဆိကမိၣ်သးဒ်တလဲၤထံၣ်လိာ်သးဘၣ်, ဘၣ်မတၤဒ်လဲၣ် ခီဖျိလၢကံၢ်ကးထံးတၢ်ဂ့ၢ်ကလီကလး, ဒီးအဝဲတဂၤဒီးမ့ၢ်တဲလိာ်ဒီး နန့ၢ်ဘၣ်က့ဃုပီၢ်ဒီးခံမံးနံးဃုပီၢ်ဒီးဘၣ်လံသ့ပှၤတဂၤ, နဃုက့တမံးနံးသၢပီၢ်ညါ, ပှၤလၢဝဲပှၤလဲၤတူၢ်ငါဒီနံၤညါဘၣ်ပှၤန့ၢ်သၢပီၢ်လီၤ, နဲနလဲၤမံနီၤတၢ်တၢ် တဲတဲဒၣ်ယၤ ယဟီပှၤမုၣ်ကွၢ်ကယၤတမုာ်လီၤ ခဲကီးကတဲလီၤ နထီၣ်ခးပိာ်ခွါ. တၢ်ဂ့ၢ်တၢ်ကျိၤဝဲအံၤဒီး အကဲဝဲတၢ်ကစီၣ်တခါ လၢအလီၤနံၤတမျိုးက့ အဝဲဒၣ်လၢဟဲတဲပၠးဂုာ် တမူတကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. တဲထဲအံၤလီၤ. တၢ်ဘျုးလီၤ.